တၢ်ပၢၢ်ဆၢတၢ်မၤနၢၤအကျဲ ဘၣ်တၢ်ကွဲးအီၤလၢသုးခိၣ်ကျၢၢ်ဘိမၠးတိၢ်နီၣ်, လံာ်တဘ့ၣ်အံၤ မ့ၢ်လံာ်တဘ့ၣ်လၢဘၣ်တၢ်ထုးထီၣ်အီၤလၢကညီတၢ်ပၢၢ်ဆၢ အတၢ်ဒုးလၢကနၢၤတၢ်အဂီၢ်အဃိ, သုးခိၣ်သုးနၢ်လၢအဘၣ်မူဘၣ်ဒါ လၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်တဖၣ် ကဘၣ်ဒိကနၣ်မၤထွဲအီၤ လ့တုၤလ့တီၤန့ၣ်လီၤ. တၢ်ပာ်ဖျါပှၤကညီအဂ့ၢ်ဖုၣ်ကိာ်, ပပှၤကညီအံၤ အိၣ်ဝဲတဘျုးဒူၣ်, ပှၤကညီအဒူၣ်တဖၣ်မ့ၢ်ဒ်အဖီလာ်အသိးလီၤ. တၢ ဆှီ, ခံ ပှိၢ်, သၢ ဘှဲ, လွံၢ် ပကူ, ယဲၢ် မီၣ်န့ၢ်ပှၤ, ဃု ပြဲးဃိးဒီးတီသူလီၤ. ကလုာ်ဒူၣ်တဖၣ်အံၤ ပာ်ဖှိၣ်အသးခဲလၢာ်န့ၣ် တၢ်ကိးအီၤလၢပှၤကညီလီၤ. မ့မ့ၢ်ထဲတကလုာ်ဧိၤန့ၣ် အမံၤလီၤဆီအိၣ်ဝဲစုာ်စုာ်လီၤ. မ့မ့ၢ်တီသူတခီ လၢခံလၢပျၢၤ တုၤလီၤလၢကညီတၢ်ပၢၢ်ဆၢစးထီၣ်အကတီၢ် အဝဲသ့ၣ်တူၢ်လိာ်ဝဲလၢအမ့ၢ်ပှၤကညီကလုာ်လီၤ. ဘၣ်ဆၣ်စးထီၣ်ဖဲ 1956 နံၣ် ဖဆပလ ပတၢ်ဒီးဂိၤဆူဂိၤခီၣ် ဒီးမၤလီၤဖးပှၤကညီကလုာ် ဒီးတီသူတဖၣ် တတူၢ်လိာ်က့ၤဝဲလၢအမ့ၢ်ပှၤကညီကလုာ်အဒူၣ်အထၢဘၣ်ဒီး ပာ်လီၤက့ၤအသးလၢအမ့ၢ်ပှၤကလုာ်လီၤဆီန့ၣ်လီၤ. တၢ်ဝဲအံၤ ကလုာ်ဒိၣ်စိအတၢ်ဆီၣ်ဘံးဆီၣ်ဘၢ ဒီးမၤလီၤဖးကွံာ်ပှၤကညီအဂီၢ်လီၤ. မ့မ့ၢ်ပှၤကညီကလုာ်ဒူၣ်အဂၤတဖၣ် တုၤလၢအဆၢကတီၢ်ခဲအံၤ တီသူန့ၣ် ပပာ်ဒၣ်လၢအမ့ၢ်ပှၤကညီအဒူၣ်အထၢလီၤ. ကညီအဒူၣ်အထၢအံၤ မ့ၢ်ကလုာ်တဖုလၢအဟဲတုၤလၢကီၢ်အံၤအပူၤ တၢ်ကိးအီၤလၢကီၢ်ပယီၤအဆိကတၢၢ်လီၤ. တၢ်ပာ်ဖျါဖုၣ်ကိာ်ဘၣ်ဃးကညီကလုာ် ဘၣ်တၢ်မၤအၢမၤနးအဂ့ၢ်, ပှၤကညီကလုာ်အံၤ ပမ့ၢ်ကွၢ်တၢ်စံၣ်စိၤတဲစိၤဒီး သူၣ်က့သးပှၢ်သ့ၣ်တဖၣ်အတၢ်ပာ်လီၤ ဒီးဒိးဃုာ်ဝဲဒီးလုၢ်ဒီးထါ, ပမ့ၢ်ဃုသ့ၣ်ညါဒီး ပှၤကသ့ၣ်ညါလီၤ. မ့မ့ၢ်လၢလံာ်လၢပျဲၢ်တၢ်ကွဲးနီၣ်ကွဲးဃါတခီ, မ့ၢ်လၢပယီၤကလုာ်ဒိၣ်စိသ့ၣ်တဖၣ် ဆီၣ်ဘံးဆီၣ်ဘၢ ဒီးမၤနၢၤမၤဃၣ်ပှၤလၢကျဲအဘိဘိအဃိ, ပှၤကညီကလုာ်အလံာ်အလဲၢ်အတၢ်ကူၣ်ဘၣ်ကူၣ်သ့တဖၣ် လီၤမၢ်ကွံာ်ဝဲလီၤ. စးထီၣ်လၢတလၢၤအစိၤလံၤလံၤ, တလၢၤဒိၣ်စိတဖၣ် မၤနၢၤ ဆီၣ်ဘံးဆီၣ်ဘၢပှၤကညီ လၢအသ့အဘၣ်တဖၣ် မၤသံမၤဝီဝဲဒီး ပှၤကညီကလုာ်တဖၣ်မၢကဲကုၢ်ဝဲန့ၣ်လီၤ. တုၤမ့ၢ်ပယီၤဒိၣ်စိတဖၣ်ဟဲနုာ်လီၤလၢကီၢ်အဝဲအံၤအပူၤ, ဒီးဒုးလိာ်ယၤလိာ်အသးဒီးတလၢၤ, ဒီးတလၢၤအဘီအမုၢ်လီၤပှီၢ်ဝဲဒီး ဒ်တလၢၤမၤအၢတ့ၢ်ပှၤကညီအသိး, ပယီၤသ့ၣ်တဖၣ်ဂုာ်န့ၢ်ပှၤကညီအလီၢ်အကျဲဒီး မၤသံမၤနးမၤဖှီၣ်ပှၤကညီ, ဒီးမၢကဲကုၢ် ပှၤကညီဒီး တၢ်သူၣ်ထီၣ်ဒ်သိးမါတလ့ တ့ထီၣ်ဃိၣ်ဝါတဖၣ် မၢပှၤကညီ မၤတၢ် မၢတၢ် မၢဝဲတခီခီ တီၢ်ဝဲတခီခီ, ပှၤကညီသ့ၣ်တဖၣ်ဘၣ်မၤန့ၢ်ပယီၤအတၢ်ဒီး တအီၣ်ဘၣ်တအီဘၣ် ဘျဲးအီၣ်ဘျဲးအီၣ်ဘၣ် ဒီးဘၣ်သံကွံာ်လၢတၢ်မၢကဲကုၢ်အပူၤ အါအါဂီၢ်ဂီၢ်, ဒ်သိးဆၣ်ဖိကီၢ်ဖိအသိး, တၢ်သးကညီၤတအိၣ်လၢအဖီခိၣ်နီတစဲးဘၣ်. တၢ်စံၣ်စိၤတဲစိၤသ့ၣ်တဖၣ်အံၤန့ၣ် မ့ၢ်တၢ်မ့ၢ်တၢ်တီန့ၣ်လီၤ. ဖဲအစိၤတၢ်ဒုးခံတဘျီတဘျီ ယပၢ်ဒီးအဲကလံးဒုးလိာ်အဆၢကတီၢ်, ပယီၤကလုာ်ဒိၣ်စိသ့ၣ်တဖၣ်ဟံးန့ၢ်အခွဲးအယာ်ဒီး ဂဲၤဆၢထၢၣ်မၤသံပှၤကညီကလုာ်အၢအၢသီသီ, ဆူမဲာ်ကဲၤမဲာ်, မၤတရီတပါကညီမုၣ်, ပှၤသူၣ်က့သးပှၢ်, ဖိဒံဖိသၣ်, ပှၤမိၢ်ဒံမိၢ်ဒၢ မၤတရီတပါပှၤမါ, ဒီးစၢဃာ်ဝဲပှၤအဝၤ, ဒီးမၢပှၤဝၤကွၢ်ဝဲန့ၣ်လီၤ. ပယီၤမၤတၢ်အၢအၢသီသီဒ်အံၤအဃိ, ပပှၤကညီတဖၣ်တူၢ်တန့ၢ်ခီၣ်တကဲဒီး, ပှၤကညီသ့ၣ်တဖၣ်ဂဲၤဆၢထၢၣ် ဒုးဆၢခီၣ်ဆၢက့ၤပယီၤကလုာ်ဒိၣ်စိတဖၣ် ပယီၤဒီးကညီတၢ်အ့ၣ်လိာ် ကဲထီၣ်လၢကီၢ်ပယီၤပူၤဒိၣ်ဒိၣ်မုၢ်မုၢ်န့ၣ်လီၤ. လၢထံထၣ်စွဲတကပၤ, ပှၤလၢအအဲၣ်အပှၤကလုာ်ဒီး ဂဲၤဆၢထၢၣ်တီခိၣ်ရိၣ်မဲက့ၤကညီဖိမ့ၢ်ဝဲ မါဆွ့ၣ်ထူကၠၣ်န့ၣ်လီၤ. မ့မ့ၢ်လၢမုၢ်ထီၣ်တခီ ပှၤကညီလၢအကဲကလၤဝါသုး လီၤပြံလီၤပြါတဖၣ် ဂဲၤဆၢထၢၣ်တီခိၣ်ရိၣ်မဲဒီး ထံဖိကီၢ်ဖိဆီၣ်ထွဲအီၤ ဒီးဒုးဆၢပယီၤကလုာ်ဒိၣ်စိအအၢတဖၣ်န့ၣ်လီၤ. ပှၤလၢအဂဲၤဆၢထၢၣ်တီခိၣ်ရိၣ်မဲတဖၣ်မ့ၢ်ဝဲ အါဒ့ၣ်, ဖးဝါဘီ, ပဒိၣ်ဖုစၢ်စ့ၣ်တဖၣ် ဒီးတကီၢ် စီၤဒံဂ့ၤသၣ်စ့ၣ်, သၣ်ဒံၣ်စ့ၣ်တဖၣ်လီၤ. ပှၤအဂုၤအဂၤ အိၣ်ဒံးဝဲအါမးစ့ၢ်ကီးလီၤ. မ့မ့ၢ်လၢကညီတဖၣ် ဘၣ်တၢ်ဆီၣ်ဘံၣ်ဆီၣ်ဘၢအစိၤတဖၣ်အစိၤအဃိ ဒ် KNU တၢ်တီခိၣ်ရိၣ်မဲအသိး ပှၤကညီဃ့က့ၤကီၢ်စံးဘျုးလီၤ. ပှၤကညီလိၣ်ဘၣ်ခိၣ်နၢ်လၢအဂ့ၤဒီးအတီဒီးအပှၤကလုာ်အဃိ စီၤဘးအူကၠံဟံးထီၣ်မူဒါဒီး တီခိၣ်ရိၣ်မဲက့ၤ KNU ကရၢ ဒီးဃ့က့ၤကီၢ်လၢဖဆပလ ဦးနုပဒိၣ်အအိၣ် လၢတၢ်အဲၣ်တၢ်ကွံ ဒ်ဒီပုၢ်ဝဲၢ်တၢ်ပာ်သးအပူၤ ဖဆပလ ဦးနုပဒိၣ်လၢအဖီၣ်ကျၢၤဃာ်ကလုာ်ဒိၣ်စိသနူတခီ တတူၢ်လိာ်ဒီးမၤတရီတပါ KNU တၢ်ဃ့ၢ်အဃိ စးထီၣ်ဖဲ 1949 နံၣ် လါယနူၤအါရံၤအသီ 30 တၢ်ဒုးကဲထီၣ်လၢကီၢ်ပယီၤဒီတဘ့ၣ်ညါဒီး ကညီတဖၣ်မၤန့ၢ် sorry ကညီတဖၣ်မၤနၢၤတၢ်လၢတၢ်ဒုးအပူၤ ကိးဘျီဒဲး, ဒီးပှၤကညီဒုးန့ၢ်ခူဝ့ၢ်အါအါဂီၢ်ဂီၢ်န့ၣ်လီၤ. ပှၤကညီမၤနၢၤတၢ်ဒိၣ်ဒိၣ်မုၢ်မုၢ် ဒ်အံၤဘၣ်ဆၣ် လၢခံပဘၣ်ဂုၤက့ၤပခံဆူကွီၢ်ပူၤ, ပမ့ၢ်ဃုသ့ၣ်ညါဒွးထံအီၤန့ၣ် မ့ၢ်ဒ်အံၤလီၤ. တၢ, ပပှၤကညီတဖၣ်တြူာ်ကီၢ်သဲးတထီၣ်ဘး, ခံ, ပၢပြးဂ့ၢ်ဝီတၢ်သ့ၣ်ညါတၢ်ပာ်ကဲတအိၣ်, သၢ, သဲစးတၢ်ဘျၢ ဥပဒေ တၢ်တဆီလီၤပာ်လီၤ တကနၣ်ဃုာ်, လွံၢ်, လီၢ်ခၢၣ်သးတၢ်ဖီၣ်ပျံၤတအိၣ်, ယဲၢ်, သူၣ်ထီၣ်တပိၢ်တလိၣ်ဖဒဲတဒု, သနူဟီၣ်ကဝီၤတၢ်ဒိၣ်စိ, ဃု, ပာ်ဒိၣ်ပာ်ထီသး, အခီပညီ, ယၤယသ့, ယၤယမၤဘၣ်, ယၤယမၤဂ့ၤ, ယၤယမၤဘူၣ်, ယၤမ့ၢ်ဝံၤ, ဝံၤတကနၣ်ဃုာ်ပှၤဂၤတၢ်ဟ့ၣ်ကူၣ်, ပှၤဂၤတဲတသ့, ပှၤဂၤတဲတဘူး, ပှၤဂၤတဲတတူၢ်လိာ်, မၤဖဲအသးအဲၣ်ဒိးန့ၣ်လီၤ. ကညီတၢ်ပၢၢ်ဆၢ မ့ၢ်လၢတၢ်လဲၤအသးဒ်အံၤအဃိ ကြၢးလၢပှၤကညီကဘၣ်မၤနၢၤတၢ် ဘၣ်ဆၣ်တမၤနၢၤတၢ်ဒီး ဒ်သိးပကမၤနၢၤတၢ် ပလိၣ်ဘၣ်ခိၣ်နၢ်လၢအဂ့ၤ, ခိၣ်နၢ်လၢအတီ, ခိၣ်နၢ်လၢအဲၣ်အပှၤကလုာ်နီၢ်နီၢ်လီၤ. ဆၢကတီၢ်ခဲအံၤ လၢတၢ်ကွၢ်ဆၢၣ်မဲာ် ဒုးဒုၣ်ဒါ ဒီးတၢ်ဂုၤလိာ်ဘှီလိာ်ဒီးဒုၣ်ဒါအဆၢကတီၢ် ပလိၣ်ဘၣ်သုးခိၣ်လၢအပတီၢ်ထီၣ်ဘးန့ၣ်လီၤ. သုးခိၣ်လၢအပတီၢ်ထီၣ်ဘးန့ၣ် မ့ၢ်ဝဲဒ်အဖီလာ်အသိးလီၤ. တၢ, ဒ်ပမ့ၢ်တ့ၢ်တၢ်ပၢၢ်ဆၢတဖုအသိး, ပဘၣ်ဟးဆှဲးတၢ်အၢတၢ်သီ, ဒီးတီခိၣ်ရိၣ်မဲ သုးဖိသံၣ်ဖိလၢတၢ်ဘၣ်ကျဲဘၣ်ကပူၤ ဒီးတၢ်ဒိၣ်ထီၣ်ထီထီၣ်အဂီၢ်, ခံ, သုးခိၣ်တဂၤလၢ်လၢ်ကဘၣ်ဒုးန့ၢ်တၢ်သကဲးပဝးလၢအဂ့ၤ, သၢ, သုးခိၣ်တဂၤလၢ်လၢ် ကဘၣ်ဒုးတၢ်ဒီး တဘျီဃီကဘၣ်ဟံးန့ၢ်ထံဖိကီၢ်ဖိအတၢ်ဆီၣ်ထွဲ ဒီးထံဖိကီၢ်ဖိအတၢ်စံးပတြၢၤ, လွံၢ်, သုးခိၣ်တဂၤလၢ်လၢ် တၢ်တဲနၢ်ပၢၢ်သုးဖိသံၣ်ဖိ ကဘၣ်သ့ဘျဲးဘျဲးဘျီဘျီ, ယဲၢ်, သုးခိၣ်ကဘၣ်သ့တူၢ်လိာ်တၢ်ဖှီၣ်တၢ်ယာ်တၢ်ကီတၢ်ခဲ, ဃု, သုးခိၣ်ကဘၣ်အိၣ်ဒီးတၢ်သးတီဒီးအသုးဖိထီဘိ, နွံ, သုးခိၣ်ကဘၣ်တီဒီးအပှၤကလုာ်အထံအကီၢ်အမူအဒါ, ဃိး, သုးခိၣ်ကဘၣ်သ့ထုးထီၣ်တၢ်သိၣ်တၢ်သီလၢအသုးကဝီၤအပူၤ ဝံၤလံ ဝံၤလံ ဝံၤလံ.